ဘျုးဒိၣ်မးလီၤ. လၢကစၢ်ယွၤဘျုးဖှိၣ် ပတိလီၤကဒီးပသးဒီးတံတံတူလံၤဖိလံ. ဆၢဂ့ၤဆၢဝါလိာ်သးလၢဟါလၢအဂ့ၤ, ပကဒုးနၢ်ဟူလီၤကဒီးပသးလၢတၢ်လၢပျၢၤလၢအမဲာ်ကၠီဖဲးခုးဒီး နီၢ်ဆူဝါ အကိးဒုးသၢကိးတကိး, သၢကိးတကိးဒုး ကမၤသးဒ်လဲၣ်ဒ်လဲၣ်ဒီး ပကဟဲဒီးပကဟ့ၣ်ဂံၢ်ဟ့ၣ်ဘါဒီး ပကဒိကနၣ်သကိးကဒီးလၢတၢ်ဃၢပူဖိပူၤလီၤမး. အဒ်န့ၣ်အသိးဒီး ယကဲမဟါကၢၤ တုၤဝဲဖဲ ကကပာ်ဖိခွါငယ် ကဲကါ ဟဲက့ၤလီၤမုၢ်အိၣ်တကိးဝဲဒၣ် ကၠီဖဲးခုးဝံၤဒီး က့ၤလီၤကဒါဒီးဝဲလၢ အခူအဝ့ၢ်န့ၣ်လီၤ. ကဝဲဖိခွါန့ၣ်က့ၤ က့ၤ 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 က့ၤဒီးတုၤဝဲလၢအထံဆၣ် တုၤလၢအထံဆၣ်လီၤဒီးခးလီၤမီၤကြၢး လီၤဒီးဘၣ်သ့ၣ်ညါလံ, ကၠီဖိခွါလဲၤကူလဲၤမၤကၤဟဲက့ၤ ပှၤ ဖဲန့ၣ်ဘျီဒုးအပျဲၢ်အဘီၣ်အခ့အပှၤဟဲလီၤတဂၢၢ်ခိၣ်ဘျီဒုးန့ၣ် ကၠီဒီးတၢ်ဖိတၢ်လံၤပှဲၤ ပာ်လီၤလူၤသးဒါသးမဒုသးဘၣ်မဒုလီၤဒီး ပာ်ဖံးကကါညါ ကခီဝါဂ့ၤ မုၢ်ဂၤပှၤကအါ ဒီးဖိခွါန့ၣ်က့ၤကီၤတၢ်ရၤလံ အါပၢ်ဧၢ, ကခါတၢ်ဃ့တၢ်ဃး တၢ်ဖံးတၢ်ညၣ်တၢ်မံၤလၢညၣ်မး ဒီး ဖိခွါကူလၢမၤကၤတဘျီပှဲၤန့ၣ်ဒီး တဟဲက့ၤကၠီအီၤတၢ်ကဲနီတဘျီန့ၣ် လဲၤမၤနံၣ်ဂီၤဖဲလဲၣ်တၢ်အံၤ အါ ကဲကပၢ်ဧၢ, အလဲၤလိာ်ကူလဲၤမၤကၤ တၢ်ပူၤကွံာ်န့ၣ် တဲဒၣ် တၢ်တထံၣ်ပှၤဖဲခုးဖဲသံၣ်နီတဂၤဘၣ်. တၢ်လဲၤမုာ်မ့ၢ်ဘၣ်န့ၣ် တၢ်ဘၣ်ကၠီဒီးကဘီလၢထံကၢၢ်နံၤဒီး တၢ်ဘၣ်မံညါလီၤ. အအံၤဒ်အိၣ်ဒီးတၢ်ခွါဖိၣ်ဃဲတဂၤအံၤ တဲတၢ်အိၣ်ဒီဖုလံၤခံဂၤလါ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 , မ့ၢ်ပှၤခံဂၤဒ်န့ၣ် ပှၤတဂၤဒ်ပှၤ ဖုအီၣ်ဃးအီၣ်တၢ်နၤနံၤဒီး တဂၤဃီလၢညါယဟဲက့ၤတဲနၤန့ၣ်, ယတဲနၤလၢ ယကဘၣ်လဲၤဒီး ယကဘၣ်တ့န့ၢ်အဒၢး, ယတ့န့ၢ်အဒၢးလီၤ, ကဲထီၣ်အံၤ တဘျီညါအံၤဒီး ပလ့ၣ်လိၤဒီးပကကၠီဒီးဖဲန့ၣ်ပမံ ဒ်န့ၣ်အသိးန့ၣ် ပၢ်ဧၢ, တၢ်လၢတၢ်လီၢ်တခါန့ၣ်န့ၣ် ဖးမုာ်ဖးယုၢ်ဖးပၢၤညါ, ဒီးယပာ်လီၤယသးလၢ ယကလဲၤဃူပျဲၢ်ဝဲဒၣ်အံၤ ယခွါဖိၣ်ဃဲတဂၤန့ၣ် တဲဒၣ် ခွါဖိၣ်ဃဲဂၤန့ၣ် မ့ၢ်တီခိၣ်ရိၣ်မဲလီၤတၢ်ဖံးတၢ်မၤဘၣ်ဃးလၢတၢ်သူၣ်အီၣ်ဖျးအီၣ်တကပၤဒုး သးဆိကမိၣ်ဒုးပှၤတဂၤဒုး ကနၤလီၤ. အဃိဒီး အပာ်လီၤတၢ်သးလၢ အမ့ၢ်ဘၣ်လၢတၢ်ဖဲးခုးဖဲးသံၣ်ဒုး တၢ်ကလဲၤထီၣ် တၢ်ပျဲၢ်တၢ်ဘီၣ်တၢ်ခ့တၢ်ပှၤ တၢ်ကလဲၤဖဲးကၠီခုးတဘီဧါ. အ့ ဒီးဖိခွါဧၢ ဒီးနကလဲၤဖဲးကၠီအခုး နဆိကမိၣ်တိာ်ပာ်ဝဲဒ်လဲၣ်နတၢ်န့ၣ်, ဆိကမိၣ်တိာ်ပာ်ဒံးအဂၤဘၣ်ပၢ်ဧၢ ဆိကမိၣ်ကးဖဲးဘျီ ကဒုးကဲထီၣ်လၢတၢ်သူၣ်တၢ်ဖျးလီၤန့ၣ်မး တဲဒၣ်. အဝဲန့ၣ်တၢ်ဆိကမိၣ်တကဘၣ်စၢၤထီၣ်ဖးဒိၣ်, အီၣ်ဘၣ်တၢ်သူတၢ်သၣ်တၢ်ဒီးတၢ်လၢ်လၢ်လၢ်ဆးဆးပှၤ ကနၤ, ဒီးတၢ်ဆိကမိၣ်တၢ်ကပာ်န့ၢ်အီၤဒီးအပျဲၢ်အဘီၣ်, အဝဲန့ၣ်န့ၣ် တၢ်ကပာ်လီၤက့ၤအီၤလၢတၢ်မၤခိၣ်မး တဲဒၣ်. ဒီးဖိခွါဒီးကွၢ်လၢနကူၣ်ဘၣ်န့ၣ် တဲဒၣ်, အဒုဒီးဆၢကတီၢ်နၤဘူးဒီးလၢနကဘၣ် ဒီးတ့ထီၣ်ဖျီနသးလံ, ဘၣ်ဃုကးန့ၣ် မၤကူလဲၤမၤကၤ, မ့ၢ်န့ၣ်မ့ၢ်တီမ့ၢ်ဘၣ်လီၤဒီး ပကဒိးတ့ထီၣ်ဖျီနၤ. ဖဲန့ၣ်ဘျီဒုန့ၣ် ကစီၤပၤဖိခွါဒီးအပၢ်ကစီၤပၤတဲပိာ်တကိးတဲတကိးဘျီဒုဒီး မုၢ်ဟါဒီးအီၣ်မ့ၤအီထံနုာ်လီၤဝဲလၢတၢ်မံပူၤန့ၣ် မ့မ့ၢ်လၢ ကၠီဖဲးခုးဒုန့ၣ် တုၤမ့ၢ်လၢကစီၤပၤက့ၤပူၤဘျီန့ၣ် အဝဲတိၢ် မၤဆီလီၤန့ၢ်ဆၢၣ်န့ၣ်န့ၣ် ပှၤဖးယီၢ်ဘုလံ, ကဘိ ကဘိ, ယီၢ်ဘုတခီခီ တခီခီဃးတခီခီ, တဲဖုဘၣ်ယီၢ်ပာ်ဟုတၢ် တဲဒၣ်ဘၣ်ဖဲးခုးကဒီး, အဆၢကတီၢ်တဘူးဒီးလၢဘၣ်ဖဲးခုးဖဲးသံလံ, ဖဲန့ၣ်ဘျီဒုန့ၣ် ကကဂၤမ့မ့ၢ်ကဝၤဖိခွါန့ၣ်န့ၣ် အဝဲ ကိးထီၣ်ဝဲဒၣ်လၢပှၤဖံးညီနုၢ်မၤညီနုၢ်တၢ်လၢတၢ်တူၢ်တၢ်ဖျးတၢ်ဖဲးခုးဖဲးသံတၢ်ထိက့ၤလီၤပှဲၤန့ၣ်န့ၣ် အဂၤ30 ဃုငါထီၣ်ဝဲဒၣ်န့ၣ်, အဂၤ30န့ၣ်န့ၣ်န့ၣ် ဖိသၣ်ပျဲၢ်ဒိၣ်တခိၣ်ပှဲၤလဲၤလဲၤလီၤ. ငါ special ဃီဝဲန့ၣ်န့ၣ်, ပှၤ30န့ၣ် ရ့ဃာ်ဝဲမူမူနီၢ်နီၢ်လၢက တဝၤဖိခွါန့ၣ်န့ၣ် ကတီၢ်ထီၣ်တၢ်ဖံးတၢ်မၤလီၢ်လီၤ. ဝဲဒၣ်ခိၣ်ဝ့ၢ်ဝဲ ကဲဖံးကဲမၤတဂၤလၢကအိၣ်က့ၤအကီ, ပှၤကၢ်လၢပတဲဝဲကန့ၣ်ဒီး ပတဲကန့ၣ်က့လီၤ. ဘျီဒုန့ၣ် တၢ်တဲဒၣ် တုၤမ့ၢ်လၢတၢ်ဆၢကတီၢ်ဘၣ်ဘျီဒီး ကစီၤပၤဖိခွါန့ၣ် တဲလီၤန့ၢ်အပျဲၢ်အဘီၣ်ကဲ, ဝံၤလီၤ, ဘၣ်ဃးဟုသူၣ်ဟုသးအံၤသးညါ အုၣ်တိဖိချါဖိ ပတဲသူတဲသး လၢကဘီပူၤန့ၣ် မၤလၢ ကနၣ်ပှၤဂၤ30န့ၣ်န့ၣ် အီၣ်သၢလါတကၠီဘၣ်န့ၣ်, ဖဲန့ၣ်ဘျီဒုန့ၣ် ကစီၤပၤဖိခွါန့ၣ်တဲလီၤအပျဲၢ်အဘီၣ်ဘျီဒီး အပျဲၢ်အဘီၣ်န့ၣ် ယီၤဆှၢလီၤဟုသူၣ်ဟုသးအံၤသးညါ အုၣ်တိဖိချါဖိ တဲသူတဲသးလၢကဘီပူၤန့ၣ် လၢတကးဒံးဘၣ်န့ၣ် ပှ့ၤဃုာ်န့ၢ်ဝဲဒီး အဝဲ ကၠီဖဲးခုးဒီးအဖုအတၢ်ကူတၢ်ကၤ ဆ့ယုၢ်လၢ်ဒါ ကၠီၤဝဲဒၣ်အပိာ်မုၣ်လၢမ့ၢ်လ့ၣ်လိၤထီၣ်လ့ၣ်လိၤလီၤကမံအဂီၢ်, အန့ၣ်တၢ်တဲတခါဒၢးဖးဒိၣ်ဖျၢၣ်လံ, တီထီၣ်ဝဲလဲၤလဲၤလီၤလီၤဘျီဒုန့ၣ် ပှၤ ဆ့ထီၣ်တနံၤဘျီဒုန့ၣ် ပာ်လီၤတၢ်လၢကလဲၤထီၣ်လီၤ. ဒီးကၠီဖဲးခုးအီၤဒုန့ၣ် အဝဲယီၤပာ်ဘုဟုလၢကနၣ်ဝဲဖဲးခုးတလါဘျဲၣ်ခံလါလၢအီၣ်လၢလံ. ဘျီဒုန့ၣ် အဝဲထုးလီၤဝဲဒၣ်ဃဲၤတိၢ်သိးဝဲဃဲၤ ဃဲၤန့ၣ်လီၤ. တဆံဃဲၤတိၢ်မး, မၤဃ့ထီၣ်ဃဲၤတိၢ်ကွၢ်တိၢ်မး အမုၢ်ဝါထီၣ်သူၣ်လ့ၤသူၣ်လ့ၤန့ၣ် ကစီၤပၤဖိခွါဒီးပျဲၢ်ဘီၣ်န့ၣ် ကဲအံၤလီၤလၢကဘီပှၤန့ၣ် နီထီၣ်ကဘီန့ၣ် န့ၣ် လဲၤထီၣ်ထံခးဝါဒၣ် လွဲ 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 မုၢ်ထူၣ်အီၣ်မ့ၤလၢကဘီဝဲန့ၣ် လွဲ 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 မုၢ်လီၤလီၤလီၤ မုၢ်ဘိကလီၤနုာ်ဘျီဒု ဘိထီၣ်လံဒီး ကၠီဖီၣ်ဃဲအဒၢးဒု ဖဲန့ၣ်န့ၣ် ကၠီဖီၣ်ဃဲအီၤဒု ဘၣ်လၢအဆံဃဲၤတိၢ်ဒိလီၤဝဲကျါကျါ ကျါကျါ ကနၣ်လီၤဝဲလၢထံထၣ်ဘၣ်န့ၣ် တၢ်သီၣ်လီၤ ဟ့ၣ် ဒီးဖု, ကဘီဟဲသီၣ်ကဒီးတဘ့ၣ်လံတဲ, အါ ကဘီဟဲသီၣ်တကမ့ၢ် နခွါ စီၤပၤဖိခွါလၢဒီး တဲဖုလံ, သ့ၣ်ညါတဲ ဟဲသီၣ် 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 ဘူးသီၣ်ဘူးထီၣ်လီၤဒီးန့ၣ် ကဘီကၢ်ဃီခိၣ်လိၤလိၤ ဒီးကၠီဖီၣ်ဃဲအဒၢးမ့ၢ်ကွၢ်လီၤ, ဒီးကၠီဖီၣ်ဃဲအဒၢးမ့ၢ်ကွၢ်လီၤဘျီဒီး ကၠီဒီးကဘီခရၢ ထံဂီၤ, အါ မ့ၢ်တဟီၣ်ဖုတဲ တၢ်စီၤပၤဖိခွါလီၤ, ဒီးတၢ်လၢကၠီဖီၣ်ဃဲတဂၤန့ၣ်န့ၣ် အိၣ်ဘူးဒီးထံကျိထံဒိၣ်နံၤန့ၣ်န့ၣ် တဲဒၣ် အဖုန့ၣ်မၤလိၣ်အီၤလၢပှၤကဲအီၤသဲနီၣ်ဧဲ, တၢ်တခွဲဒိၣ်တခွါဒိၣ် ပဲဒိၣ်ပှၤဒိၣ်ကၠါဒိၣ် အဝဲတဲအီၣ်ဝဲဒၣ်ညၣ်လၢ အဝဲ ပှၤတဲသဲနီၣ်န့ၣ်ဘၣ်, ပှၤထဲန့ၣ်ဒ်သိးကါလီၤ ပှၤမၤလၢဂံၢ်ချုၣ်ဒ့န့ၣ်, အဝဲဟးကွံာ်လီၤဝဲတဆိတဆိလီၤ, ဒီး စီၤပၤဖိခွါဟဲထီၣ်တုၤဘျီဒုန့ၣ် ပှၤဆှၢထီၣ်တၢ်ဖိတၢ်လံၤမ့ၢ်ဒီဒူၣ်ဒီထၢ, ယီထီၣ် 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 ယီထီၣ်ဝဲလၢ လဲၤဘျီဒုး ပှၤ ကၠီဖဲးခိၣ်အဖုၣ်န့ၣ်တဲဒၣ်လါ, တၢ်လံၤကၠီပှၤဖိခွါ နဟဲကၠီလၢဟုသူၣ်ဟုသးဘၣ်လဲၣ် တဲဒၣ်လၢတၢ်လ့ၣ်ဘူၣ်ဒီတဖီညါန့ၣ်တဲ, အီၣ်လၢအီၣ်ကၠီဧါ တဟဲကၠီလၢသးလၢကိးညါကဲ မၤဘ့ၣ်အဘၣ်ယီၢ်ဂၤလီၤတဘျီလီၤတဲ, ဖဲန့ၣ်ဘျီန့ၣ် ကၠီထီၣ်လဲၤထီၣ်ဝဲဝံၤဘျီဒုန့ၣ် ထီၣ်ပှၤပျဲၢ်ဘီၣ်ဆၢဒုန့ၣ်န့ၣ် ပှၤဖီထီၣ်တ့ထီၣ်မ့ၤဖိထံဖိ, ကၠီဖိၣ်ဃဲထုးလီၤန့ၢ်အီၤဒီးတၢ်ဃ့တၢ်ဃးန့ၣ် ပှၤတရၢန့ၣ် ဖီတခီခီတဲတူၢ်ကလံၤထိၣ်ကါအ့ဂ့ၤတီၢ်ကြုးကြုး, ဘျီန့ၣ် ကကဲကၠီဖိၣ်ဃဲန့ၣ် အတၢ်တဲခွါ ကၠီပှၤဖိခွါဧၢ, တပီၢ်လီၤခံဒီး နတပျဲၢ်တကျါရၤလ့ နတၢ်အံၤ နကလဲၤကူလဲၤမၤကၤလၢကတ့ၢ်တၢ်ညီလါနံၣ်ဧါလၢတၢ်တဘျီအံၤဒုး, ကက့ၤကၤဘၣ်ခွါ, တၢ်ပာ်တၢ်တၢ်ကလဲၤလီၤ, တနွံနွံဘျဲၣ်ဘျဲၣ်လီၤဧါ, တၢ်ပှၤအံၤတကျါဒ်န့ၣ် အခုမ့ၢ်လၢတၢ်ကဟဲမၢဖဲအံၤခုၣ်ဧါ, အ့ ခွါ, နမၢဖဲအံၤခုၣ်လၢယငါနံၣ်ဝဲလဲၣ်, ယဲလၢယမၤလီၤတဂၤလၢတၢ်ဒၣ်, မၢအီၣ်ဘၣ်အီဘၣ်ကူဘၣ်ကၤဘၣ်, ကူဂ့ၤသီၣ်ဝါထီၣ်ကီလီၤလၢနၤဒီးတဲဝဲ, နဟဲကိးန့ၢ်ဝဲပှၤဂၤ 30 ပဟ့ၣ်ဘူးလဲနံၣ်ဝဲလဲၣ် အါ ခွါတမ့ၢ်ဒ်န့ၣ်ဘၣ်, တဲဒၣ်တၢ်လၢနၤတဂၤန့ၣ် တၢ်လၢသးထံၣ်ဘၣ်နၤန့ၣ်, တၢ်အဲၣ်ဒိးမၤတိဝဲဒၣ်ဒီးနၤတခါအံၤ အိၣ်မးလၢတၢ်သူၣ်ကံၢ်သးလဲပူၤ, အဒုးခွါယကတဲကွၢ်နၤ, နကနၣ်ဝဲဘၣ်တဘၣ်လဲၣ်လဲၣ်လီၤ, ဟဲတဲမၢ်ခွါ အလၢ တဲဝဲဒၣ်အံၤန့ၣ် တၢ်ထီၣ်ဖဲ နသ့ၣ်ဃၢၤသူၣ်လၢ်တကပၤန့ၣ်န့ၣ် ပကဖဲးလၢပျၢ်လီၤ. အ့ ခွါ, နဖဲးလၢပျၢ်နမၤနၢၤဝဲလဲၣ်တဲ, ဖဲးလီၤခံနၤချံမးဘၣ်ဂဲၤအံၤမတၤလဲၣ်, ဘၣ်ဂဲၤဝဲခွါ ဖဲးတၢ်ထီၣ်ဖဲနသ့ၣ်ဃၢၤသူၣ်လၢ်တကပၤန့ၣ်န့ၣ် ပကဖဲးလၢပျၢ်ခါလီၤ. ထိၣ်ဒီးဘုဖဲန့ၣ် တူၢ်လီၤဖျါလီၤဒီးဖဲန့ၣ်န့ၣ် မ့ၢ်တၢ်ဒိးတၢ်လၢ်လူၤခ့ပထီဘီဘၣ် တူၢ်လီၤမ့ၢ်အါအါခွါ, တကးဒံးဘၣ်န့ၣ်န့ၣ် ခွါကဟဲတီလီၤန့ၢ်နၤမ့ၢ်မၤအိၣ်ဖိဧါ မ့ၢ်တၢ် သီၣ်လံမိၢ်ဖိဧါ မ့ၢ်တၢ်ဟီဖိဧါ ဘျီဒုးတိၢ်ရ့ၣ်ဖိ မၤအိၣ်ဖိ သဲးဖိ ဒုဖိ ကယဲၢ်တၢ်ထူးတၢ်ဘိန့ၣ် တကဟဲတီ တူၢ်လီၤလၢခုလါန့ၣ် တူၢ်လီၤပှဲၤထး ဝ့ၢ်ခွါမၤနၢၤဝဲလဲၣ်နတၢ်န့ၣ် အါဘၣ်နီတမံၤဘၣ်တဲ, အအံၤ ယကတဲနၤ ပှၤဂၤ 30 န့ၣ် ယငါဃးန့ၢ်နၤလီၤ. အအံၤနပျဲလီၤ နကဘၣ်ခီၣ်ထိ, နကပာ်လီၤနၤလၢတၢ်မၤခိၣ်တဲဒၣ်. အါ ခွါအံၤတီခိၣ်ရိၣ်မဲတၢ်သ့ဝဲလဲၣ် တၢ်လၢယၤအံၤ ဒိၣ်ထီၣ်ဒီးမိၢ်ကူပာ်ယဲၢ်ဖိၣ်ဃဲဆၢခိၣ်ဒီး အသ့ခွါ ဘျီဒုးတဲတက့ၢ်တဲတကိးဝဲဖဲန့ၣ်ဝံၤဘျီဒုးဒီးမုၢ်ဟါဝဲမံ မံဘျီဒုးမုၢ်ဆဲးထီၣ်လီၤဒုးတၢ်ဖီအီၣ်တ့အီၣ်ဘျီဒုး ဝဲတဲန့ၢ်ဝဲပျဲၢ်ဂၤ 30 န့ၣ်, ကဲ သုဂၤ 30 န့ၣ် တဲသု သုကဘၣ်ဒိကနၣ်တၢ်ခွါတဂၤကလုၢ်နီၤ, ယပာ်လီၤလၢတၢ်မၤခိၣ်, အဝဲန့ၣ်န့ၣ် ကတီခိၣ်ရိၣ်မဲလၢကဘၣ်ဖဲးခုး ဖဲးတၢ်ပၢခိၣ် အအံၤန့ၣ် အသ့ၣ်ဃၢၤလၢလၢ်တကပၤန့ၣ် ဖဲးလၢကၠီဖးလီၤ. ပှၤဂၤ 30 န့ၣ် ကတၢၢ်တပၤဒိၣ်တုာ်ခိၣ်ပှဲၤဂံၢ်ထူၣ်ဘိမးကိးဂၤ, ပှၤ ဟဲကၠီဒီးကဲ ဟဲကၠီဒီးကွၢ်ကၠီဒီးတူၢ်ကၠီဒီးလွါနၤဧၢ, သိၣ်ပာ်ပှၤကၠီ ဖဲန့ၣ်ဘျီဒုန့ၣ် တၢ်တဲဝဲဒၣ် မုၢ်ဆ့ၣ်ထီၣ်တနံၤ ကစီၤပၤဖိခွါဒီးပျဲၢ် နွံယီၤန့ၣ်ထီၣ် တုၤထံခံတပၤ ပှၤ မ့ၢ်ကၠီဖိၣ်ဃဲဒ်လါလါလါ ဖုယခွါတဂၤဒုး ဟဲအါယၤဒီးပှၤတခါဒုး ယမၤဘၣ်ဘၣ်လဲၣ်လဲၣ်ဖု, အါ ဖုလံၤတဘၣ်ကလဲၣ်တဲဒၣ်, နလဲၤဃၣ်နတၢ်ပၢခိၣ်န့ၣ်န့ၣ် ဃၣ် ကၠၢ်နးနးဘျီန့ၣ် နဖဲးဟီ, နခွါမၢနဖဲးန့ၣ်ဖဲးဟီ တဲဒၣ် ဒ်န့ၣ်တၢ်တူၢ်တၢ်ဖိတၢ်ထံၣ်တၢ်တီကစၢ် တိစၢၤမၤစၢၤနၤဒီး ဒုးထံၣ်နၤလၢကစီၤပၤဖိခွါတဂၤအံၤဒုးကမ့ၢ် အဝဲဒၣ်န့ၣ် တၢ်ကဘီထီၣ်န့ၢ်နဘုဖီလီၤ လံၤဖိ, ဖဲန့ၣ်ဘျီဒုးန့ၣ် မၤကးမုၢ်ထံတနံၤဘျီဒုးန့ၣ် အဝဲတဲဝဲကစီၤပၤဖိအပျဲၢ်အစှၤသၢထံန့ၣ်ကဲ ပုၢ်ဒ့ဒုး အဒုး ဟဲမ့ၢ်ထံၣ်ဒုးပကဖဲးခုးအီၤ တဲဒၣ်, ဖဲးဒီးဖဲးလီၤယၤ တဲဒၣ်သရၣ်, အါ ကိးဝဲလၢသရၣ်တဂ့ၤ သုနၤ တဲဒၣ်, တမ့ၢ်သရၣ်ဘၣ် နဘၣ်ကိးသရၣ်လၢနကစၢ်စီၤပၤဖိခွါအါ, ကစီၤပၤဖိခွါတဲလီၤဝဲလၢ နကဲဝဲဒၣ်တၢ်မၤအခိၣ်ဒီး နမ့ၢ်ဝဲပသရၣ်န့ၣ် တဲဒၣ်, ဖဲန့ၣ်ဘျီဒုးန့ၣ် ကၠီဖိကါန့ၣ်န့ၣ် ဝးလီၤလၢ တၢ်ခံလီၤကတၢၢ်တပၤန့ၣ်န့ၣ် ပှၤဘှီဝဲဒၣ် သၢထံတဂၤန့ၣ်န့ၣ် ကျီလံ, နၤကျီယၤကျီ နၤပဲာ်ယၤပဲာ် တဖှ့ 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 တပျၢထီၣ်တပျၢတသၢထံတဂၤ, သၢထံတဂၤန့ၣ်န့ၣ် ပျၢထီၣ်သၢပျၢၤန့ၣ်န့ၣ် တၢ်ပၢၤခိၣ်န့ၣ်န့ၣ် တဲာ်ထီ ဖှ့ တဖှ့ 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 ပှၤသံဝဲန့ၣ်န့ၣ်န့ၣ် တဲဒၣ် ထီၣ်ဘးတနွံန့ၣ်န့ၣ် လၢအခွါကစီၤပၤဖိခွါတဲ ပာ်ပနီၣ်န့ၢ်အတၢ်န့ၣ်န့ၣ် ကျီဖး အိၣ်က့ၤမးလၢသ့ၣ်ထူၣ်ဝၣ်ထူၣ်န့ၣ် ပရီတီၤန့ၣ် ကဲ ပတဖှ့ဝံၤလၢပဘၣ်ကိးတဝဲဒၣ် ဘျီဒီး တဲန့ၢ်ဝဲဒၣ်လၢ အပျဲၢ်တဂၤသၢထံန့ၣ်ကဲ တုၤလဲၤကိးဘၣ်ကဲတၢ် 28 ဂၤ, တၢ်ကကွဲၢ်ခံဂၤ တဲဒၣ် တၢ်မၤကၢ်ဒ်ဖဲးကျီတၢ် ဝံၤဒိးဘၣ်ဒိၣ်လဲၣ် တဲဒၣ် အီၣ်တၢ်ဒံးကၢ်ဘၣ်လၢဃုအီၣ်ဃုအီၣ်တၢ်တကဲး တဲဒၣ်, အၢ သရၣ်ဒီးကွၢ်လၢနၤ တဲဒၣ် မုၢ်ဆ့ၣ်ထီၣ်တနံၤလၢဂီၤဂီၤန့ၣ် ကၠီဖိဃဲန့ၣ်န့ၣ် နယွၤဒီးအချံၣ်တခိၣ်ဒီးပျၢ်စုၣ်တလၢ ပျၢ်ဝါတလၢ မုၢ်ဝါတဝါန့ၣ် ယူၤလီၤကီလွဲၢ် ပီၣ်လီၤခံသၢဂၤ, ပျဲၢ်ဒီးအိၣ်တ့ၢ်ကျါန့ၣ် ဝးလီၤကီလံ, ကးလီၤသီၣ်ဝါ ဝါ တၢ်ယဒိၣ်မ့ၢ်ကးလီၤကထူၣ်န့ၣ်န့ၣ် သီဒီးဒ်န့ၣ် တၢ်အုးဝါမဲာ်ကအုးသီၣ်တၢ်လၢ တၢ်ခိၣ်တၢ်ဃၢတၢ်ပိာ်တၢ်ပာ် ပှၤဘၣ်န့ၣ်လၢကၠီဖိဃဲအတီၢ်နီၤ ကၠီဖိဃဲတလိၣ်ဃုလၢၤလၢၤ သ့ၣ်ကးလီၤသီၣ်ဝါမဲာ်ကအုးသီၣ်န့ၣ် အါ တဲဒၣ်လၢန့ၣ်နၤ တဲဝဲ ဝးထီၣ်တီန့ၣ်ခါန့ၣ် ခါတဒူၣ်တနံၤကီတဒုခံဒု ခါ ခါ ခါတပျုာ်ဝဲဒၣ်လၢဂီၤန့ၣ် မုၢ်ဟါလၢဝံ ဆၢကနၢသၢဂၤန့ၣ်န့ၣ် ပှၤကမ့ၢ်တၢ်အုးအမဲာ်ဝါမဲာ် ခါတၢ်လၢ တၢ်ဝါမဲာ်အီၤ ခးဝဲဝံၤန့ၣ်တဂၤတဝံၤဝဲလၢဟဲက့ၤ ဟဲက့ၤကၢ မ့ၢ်လၢပျဲၢ်လၢဖဲးခုးက့ၤ သ့ၣ်ကးလီၤသီလံအီၤ မ့မ့ၢ်လၢ ဝဲတဂၤဟဲက့ၤတုၤလီၤဒုး ပာ်ဝဲဒၣ်တၢ်ဖီတၢ်ခံဂၤ ဟဲက့ၤတုၤလီၤဒုးန့ၣ် ဟ ကီၢ်တ့ၢ်မုၢ်ဃိဝါကၢလီၤဃိလံနၤ, နၤဃိယၤဃိ နၤကွၢ်ယၤကွၢ် တပျုာ်တပျုာ် ယၤခီဝံၤဒီးလီၤလံ, ဒီးလီၤ ဘၣ်တၢ်ဃ့ဘၣ်ညါ တၢ်ဃ့ဖီထီၣ်ဘၣ်ညါ ဖီထီၣ်ဝဲ တပျုာ်ဝဲကၠီန့ၣ် သီၣ်ပ့လ့ပာ်လၢပှၤ တဲဒၣ် ပကစၢ်စီၤပၤဖိခွါဃုန့ၢ်ပသရၣ်တဂၤဒုး ကနၤနၤဝဲဒုး အီၣ်ဘၣ်ကသူဝံၣ်သူဆၢနၤဧၢ, တၢ်နၢမူနၢဆှီအိၣ်တိဖိကျါဖိနၢၤတၢ်ဖီထီၣ်တထံၣ်ဃီတၢ်နၢမူလီၤကလီၤယၤဝဲန့ၣ် မၤမၤဝဲကဖီမ့ၢ်လဲၤမ့ၢ်အီၣ်ဝဲအီဝဲဝဲမုၢ်ဟါမ့ၢ် မုၢ်ထံထီၣ်ဒီးလၢဂီၤဂီၤန့ၣ် ဝးလီၤကိးလီၤနၤဧၢ, ကးလီၤတအီၣ် ပှၤတၢ်အီၣ်တၢ် အီကသူအဘီမ့ၢ်လီၤစှၤကၠီဖီၣ်ဃဲကွဲထီၣ်ဒီး ပျဲၢ်တဂၤခံဂီၤဝါထီၣ်ခါဟဲက့ၤလီၤဖီအီၣ် တပျုာ်ဝဲသၢတနွံန့ၣ်န့ၣ် တဲဒၣ်ပှၤ လၢကစီၤပၤဖိခွါပာ်ပနီၣ်တၢ်န့ၣ်န့ၣ် ပျီဖးနၤကးလီၤညီမးဒဲဖၠးလီၤဒံးအီၤ ဝဲကပှၤဂၤ 30 ဘၣ်ဒၢးဖဲကိၣ်လၢကမံ ကတ့ၢ်တဝံၤဒံးလီၤတၢ် အဝဲကဲညီပှၤဂၤ 30 န့ၣ်ကဲ အဲဒုး ပကလဲၤကျီဆိလၢလၢ်ဧဲ တဲဒၣ်ပကလဲၤကျီလၢ် ပကဘၣ်တ့အါထီၣ်ဒၢးတဖျၢၣ် တဲဒၣ်မ့ၢ်ဒၢးတဖျၢၣ်အံၤလီၤဒုး ပှၤသုအိၣ်ကတ့ၢ်ကတူယါဘၣ်သုဒုးတမုာ်တဝါက့ၤဘၣ်တဲဒၣ် သရၣ်ကွၢ်လၢနၤ ပှၤ မ့ၢ်ဆၢန့ၣ်ဝၤဃီ ကီလၢ်န့ၣ် ကဟီလၢ်န့ၣ် ဂ့ၤတၢ်ဒုးဂ့ၤ လၢ်ဒုးတဘ့ၣ်ထီ တဘ့ၣ်လဲၤကျီ ကျီ 30 တဂၤန့ၣ် 30 တသဝံန့ၣ် တဲဒၣ်အါလၢလၢလၢ ဘၢဝဲလဲၣ် လၢဒီးဒၢးခိၣ်ဒီးဘုဒ့လီၢ်ခိၣ်ဒီးသံၣ်ခိၣ်ဖီခိၣ် နၤလီၤလၢလၢလိၤလီၤခဲလၢာ်လီၤ. ဟဲက့ၤဘျီန့ၣ် ပှၤ နၤခဲယၤခဲ နၤခဲယၤခဲန့ၣ်န့ၣ် ခံနံၤန့ၣ် ပျီဖး ပျီဖးလီၤတကဲ ဟဲဒုးပဲာ်ဃိဒီးတၢ်ဆလါတဘ့ၣ်န့ၣ် ပဲာ်ဃိဒီးပျီဒၢလီၤ ပကတဲဂီၤ ဒဲးထီတဘျီတဲ ဘျီဒီးအဂၤဆၢဒီးဝၤဃီကိးလီၤဝဲကျုန့ၣ် ကါလီၤထီၣ်အီၤ အီၤဘျီဒီးကိးလီၤဘျီဒုန့ၣ် အဝဲကၠီဖိဃဲဒီးမ့ၢ်လၢတၢ်တ့ဒၢးတ့လီၢ်လၢဝၢ်လီၤဒုးတၢ်တ့ဘၣ် မ့မ့ၢ်လၢသ့ၣ်ဒုးမၤတဘၣ်ယဘၣ် တမၤလိမၤဒိး ကိးလီၤဘျီဒီးဖၠါတဲာ်ကီးဝဲန့ၣ်န့ၣ်န့ၣ် ဂ့ၤဟံၣ်ထူၣ်ပာ်လၢဟံၣ်ထူၣ် ဂ့ၤဖုဒါပာ်လၢဖုဒါ ဖၠါတဲာ်ဖၠါတဲာ်ဝဲကနၣ်ဝဲထူၣ်တၢ်လဲၤ အဒါဒူၣ်ဒါလဲၤဘျီဒုန့ၣ် ကွၢ် ဆှံလံ ဖီဖး ဖီဖး ဆှံ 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 ဆှံဝဲဝံၤ ဘျီဒုန့ၣ် က့ၤလိလီၤဝဲဒၣ်လၢလီၢ်ခိၣ်ခံန့ၣ် ဘျီဒုန့ၣ် ဝၤဃီကီန့ၣ်န့ၣ် မ့ၢ်စိဖိခီၣ်တဒိဘိ အမ့ၢ်ပူနံဆါ နဆိဖိဆါဖိကျီမၤပာ်လၢလၢလီၤလီၤန့ၣ် မုၢ်ဆ့ၣ်ထီၣ်တနံၤ ဘျီဒုန့ၣ် ကၠီဖိဃဲန့ၣ်ထိၣ်လီၤလံ ထိၣ်လီၤလဲၤလီၤဝံၤဘျီဒုန့ၣ် ခိၣ်မၤခိၣ်ယၤခိၣ်ယၤခီလၢာ်လီၤဟံၣ်ထူၣ် ဘၢၣ်ကဲထီၣ်သီၣ်ကျုကျါဘၣ်လီၤ တပျ့ၤ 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 တပျ့ၤန့ၣ်န့ၣ် ပှၤတနံၤဃီဃီန့ၣ်န့ၣ်န့ၣ် တဲဒၣ် တဲဝဲကဲထီၣ်သွါနၤ ပှၤ 30 တဂၤဘျီဒုး ကကဲထီၣ်ကဲကဲက့ၤလီၤ. တဲဝဲကဲထီၣ်ကနၤဘျီဒုန့ၣ် ပှၤ မၤန့ၢ်ဒီးတၢ်ဖီအတ့အီၤလီၤကကနၤနၤန့ၣ် နကွၢ်ဃီတက့ၤခိၣ်ဒီးန့ၣ် ဘျီဒုး တဲဝဲလဲၤဝဲဝံၤဘျီဒုး တဲဒၣ် ခွါသ့ၣ်ဧၢ တဲဒၣ် မံလၢဒဲဝၣ်တနီၤ မံလၢဒဲသ့ၣ်တနီၤနၤ တဲဒၣ် မ့မ့ၢ်ကတ့ၢ်ကတူယါတမုာ်က့ၤဘၣ် တဲဒၣ်သရၣ် ပှၤ မ့ၢ်လၢ ဒဲဝၣ်န့ၣ်တနီၤ မ့ၢ်လၢကၠီဖိဃဲဝဲန့ၣ်တနီၤ မ့ၢ်လၢကၠီဖိဃဲန့ၣ်ယဲၢ်ဂၤ ဂၤဆၢဒီးဝၣ်လီၤ မံလၢန့ၣ်ကၠီ ဝါ ဘျီဒုန့ၣ် တဲတၢ်မုၢ်ဆ့ၣ်ထီၣ်တနံၤန့ၣ် မိၢ်လၢမုၢ်ဘၣ်လီၤန့ၣ် ကနၣ်ထီၣ်လၢထံကဲအိၣ်ဘှံးက့ၤအပျဲၢ်မး ကၠီဖိဃဲ ကဘီဟဲက့ၤလီၤတီၢ်လံ အိ ကဘီဟဲက့ၤလီၤတီၢ်တီၢ်တုၤကၠီလီၤန့ၣ်ထံကီၢ် ပှၤ ကစီၤပၤဖိခွါကွၢ်လီၤန့ၣ် ပျီဖးနၤတၢ် ပှၤတကျါဒီးဖဲးနံၣ်လံမး ကထီၣ်ဘျီကွၢ် ဟ့ ယဒၢးအါထီၣ်ဒီးတဖျၢၣ်ဒီးကလဲၣ်ဃီလဲၣ် အပျဲၢ်အဘီၣ်ဒဲးန့ၣ် အဂၤ 30 လဲၤလီၤတၢ်အီၣ်ဝဲခိၣ်န့ၣ်န့ၣ် တဲဒၣ် ကစီၤပၤဖိခွါဧၢ ဘၣ်ကၠီၤထီၣ်တၢ်မနုၤလဲၣ် ကၠီၤထီၣ်တၢ်နီတမံၤဧါ တဲဒၣ် ပှၤကၠီၤထီၣ်လီၤလၢတၢ်အီၣ်တၢ်အီလၢဟူတူၢ်ဟူတၢ်လၢ သိဖိချါဖိ တၢ်နၢမူနၢဆှီန့ၣ် တဲဒၣ် အဂၤလၢလိၣ်ကၠီၤနီတခါဘၣ် ဝၤလီၤဘျီဒုန့ၣ် ကၠီၤထီၣ်တကိးဂၤ မံၤဂၤမံၤဂၤခါန့ၣ်န့ၣ် ကၠီ က့ၤဝဲလၢဝဲက့ၤထီၣ်မံလၢ အခွါဖိၣ်ဃဲဝဲ အလါ ခွါနမၤတၢ်ကနါဒီး ဖဲဝံၤလံဒီး နတ့ထီၣ်ဒၢဒၢတဖျၢၣ်နၤ, အါ ဒီးတၢ်နမၤစၢၤပှၤဒၢတဖျၢၣ်ဒီး ဒိၣ်ဒိၣ်ဒိၣ်က့လၢအဂၤအါဘျီကတ့ၢ်လံဝံၤ, တၢ်ကွၢ်ဒီးတၢ်ဘၣ်အီၤတမုာ်က့ၤဝဲဒၣ်တ့ထီၣ်ကီးကးထီၣ်ဝဲတဖျၢၣ်, ဘၣ်နီၢ်ဘၣ် မၤဘၣ်ကဲကန့ၣ်ခွါ ခးဆူညါ ပကတ့မုၢ်နီၢ်, ဒီး ဖီတ့အီၣ်အီၣ်တကိး အီၣ်အီၣ်တကိး အီၣ်တကိးဒီး မုၢ်ဟါလီၤမံ, မုၢ်ဟါမံလီၤ မ့မ့ၢ်လၢပှၤဂၤ 30 န့ၣ် တၢ်ကစီၤပၤဖိခွါငါဃါလၢ တနံၣ် မ့ၢ်ပှဲၤမးဟ့ၣ်ဝဲဘူးလဲၣ်, တပျဲက့ၤဝဲ ကဘၣ်အိၣ်ဝဲဒီးကၠီဖိၣ်ဃဲဖဲန့ၣ်လီၤ. ဖဲန့ၣ်ဘျီဒုန့ၣ် တၢ်တဲဒၣ် ကစီၤပၤဖိခွါဧၢ, ကဲယၤခွါဧၢ, အဒု တၢ်ပာ်က့ၤနၤကပၢၢ်ဂၤ 30 အံၤ, အဝဲနပျဲၢ်ဒီးယပျဲၢ်လီၤ, ယပျဲၢ်ဒီးနပျဲၢ်လီၤ. တီခိၣ်ရိၣ်မဲ အံးစၢကွၢ်တၢ်တၢ်လၢလိၤလိၤန့ၣ် မၢဟီတဘၣ်နီတဘျီ, အါလါခွါ, အဂၤဒ်န့ၣ် တၢ်လိၣ်ဒိၣ်ဒိၣ်နီၢ်လိၤ အတၢ်လိၣ်လၢတၢ်ဘၣ်ယီၢ်ဘုနၤ, ကကီၢ်ဟီလဲၣ် ဘျီဒုန့ၣ် တိၢ်တကိးတဲတကိးဖဲန့ၣ် မုၢ်ဆ့ၣ်ဒီးနံၤ ကစီၤပၤဖိခွါကဲလီၤကဒီးဝဲလၢအခိၣ်ဝ့ၢ်န့ၣ် မ့ၢ်ကၠီဖိၣ်ဃဲ လဲၤကျီလီၤန့ၣ်ဆၢၣ်န့ၣ်န့ၣ် ဘျီဒုလၢာ်လီၤဝဲတဖျၢၣ် တဖျၢၣ် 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 တဖျၢၣ်န့ၣ်န့ၣ်, ဝါ မၤကတၢ်နံၤန့ၣ် လီၤလီၤမၤဘုလၢချီၣ်မုၢ်ပူၤန့ၣ်န့ၣ် ချီၣ်မုၢ်သၢဘ့ၣ်န့ၣ် ပှဲၤထးလိၤလီၤ. ယီၤလံနၤဧၢ, နၤယီၤ ယၤယီၤ နၤယီၤ ယၤယီၤ ယီၤယီၤ တနီၤဒီးဃးဘုသ့က့ၤ တနီၤတသ့က့ၤဘၣ်, မ့ၢ်ကၠီဖိၣ်ဃဲဒုးမၤသ့ကၠီဒွဲကမံၤ အပျၢၤတပျၢၤဝဲအဘုတဖီန့ၣ် ပျးခြါ, ပျးခြါဘျီဒုန့ၣ် ကဲတိၢ်လီၤကဒါဘျီဒု, လိၣ်လီၤမးန့ၣ်န့ၣ် ဟုသးလဲၤလဲၤန့ၣ် မ့ၢ်န့ၣ်ဘျီဒု, ပာ်ဃီဘုချံနာ်က့န့ၣ် လၢကဒၢလီၤတဲဒၣ်, နညါတၢ်ဘၣ်ဖဲးခုးလဲၤဒီး ဝါ ဖဲန့ၣ်န့ၣ် ကၠီဖိၣ်ဃဲဒုးကတီၤပာ်ဝဲတၢ်ချံတၢ်သၣ်န့ၣ် စိာ်ပာ်အံၤလီၤ. မၤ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 တုၤလၢပှၤဒွဲၣ်ခုး တုၤပှၤဒွဲၣ်ခုးဒွဲၣ်ဒီးတထံၣ်န့ၣ် ကဲဒီးတထံၣ်န့ၣ်န့ၣ် ထီၣ်သူထွံၣ်ဒဲးဒၣ် မၤယၤခီယၤခီဘျီဒုန့ၣ် ပှၤ ကျိးထီၣ်ကဲထီၣ်ကကနနဘျီဒုန့ၣ် တၢ်လီၤသူၣ်လီၤဖျးလီၤလံ ဒဲးဒၣ်, မ့ၢ်တၢ်မိၢ်ဂ့ၤတၢ်ကီလူၢ်ခ့တၢ်ဒီသူၣ်လီၤဖျးလီၤ, မၤလၢ လီၤဖျးလီၤဝံၤဘျီဒု ဘၣ်ထိၣ်ခုးထိၣ်, ထိၣ်ဝဲဘှီဝဲတဆၢန့ၣ်န့ၣ် ယၤခီဘှီဝံၤလီၤ ဂၤအါဂီၢ် ထိၣ်လီၤဘုဝံၤန့ၣ် ဘၣ်ဘၣ်ဘၣ်ကဝဲဘုဖိဂံၢ်မှါန့ၣ်န့ၣ် ကစီၤပၤဖိခွါန့ၣ်ဒီးအပျဲၢ်အဘီၣ်န့ၣ်န့ၣ် ဟဲကဒီးလီၤလံ တဲဒၣ်, ဟဲထီၣ်ကဘီဟဲထီၣ်ကရူၢ် ကရူၢ်န့ၣ် ဟဲတုၤကၠီကဘီတထံၣ်ဃီန့ၣ်န့ၣ် ကိးလီၤဝဲဒီးအပျဲၢ်အဂၤ 30 န့ၣ် ဝါနၤလဲၤယီၢ်ထီၣ် ယၤလဲၤယီၢ်ထီၣ် မ့ၢ်တိရ့ၣ်ဖိ အမၤအိဖိ အမ့ၢ်လံမူဖိ အမ့ၢ်အစိပၤန့ၣ် ယီၢ်ထီၣ် ယီၢ်ထီၣ် ယီၢ်ထီၣ်ဝဲကၠီ န့ၣ် ကစီၤပၤဖိခွါန့ၣ်တဲ အါ ခွါဖိၣ်ဃဲ အဝဲဒုးပကဘၣ်သူၣ်လၢဘုကျါ တဲဒၣ်, ကွၢ်နၤ တဲဒၣ်, ဘှီဝဲတခါန့ၣ်ဒီးပျဲၢ်ဒီးဘီၣ်န့ၣ် သိလီၤကဒီးဝဲန့ၣ်န့ၣ် ပှဲၤထးလၢတၢ်ပၢၤခိၣ်တဘ့ၣ်န့ၣ်, သူၣ်ဘုကျါဒီး ကျီကငဲနီၢ်ဝၤကဖူၣ်ဒီးန့ၣ် အခီၣ်ထံးန့ၣ် ပှၤ တၢ်ကဲမးကိးထူၣ်ဒဲးန့ၣ် ဘူးလၢထံ စုကၠီစုကၠီသူၣ်သဲး မၤဝဲစိပာ် တပျုာ်ဝဲ ပတဲလၢဖုၣ်န့ၣ်န့ၣ် ပှၤ တုၤလၢဘၣ်ဖံးတၢ်မၤတၢ်ဝံၤဘျီဒုန့ၣ် ခဲကွံာ်လီၤဘုလီၤခိၣ်သ့ၣ်ပဒၢဝၣ်ပဒၢ ကျီပျီလဲၤ လၢအိၣ်တ့ၢ်ဝဲထဲတၢ်ဖိန့ၣ် ပှၤ တဲဝဲ ခွါဖိၣ်ဃဲဧၢ, အအံၤဒုး တၢ်တကုာ်ဒုး ပမၤထီၣ်န့ၢ်လံ ခဲမိၣ်နံၣ်ဒုးဘၣ်ဖဲးလီၤလံ ပာ်တကုာ်လီၤတဲ, မ့မ့ၢ်နတံၢ်တလီၢ်ဒုး ပကပာ်လီၤ ပတ့ထီၣ်တၢ်သူၣ်ထီၣ်ဘှီထီၣ်လီၤ, ပှၤ ဖဲန့ၣ်ဘျီဒုးန့ၣ် ပတဲလၢဖုၣ်န့ၣ်န့ၣ် ကစီၤပၤဖိခွါဒီးကၠီဖိဃဲန့ၣ်န့ၣ် တၢ်ပျၢကဝဲတၢ်ပၢၤခိၣ်တဘ့ၣ်န့ၣ်န့ၣ်န့ၣ် ပှၤကဲထီၣ်က့ၤလၢတၢ်သူအီၣ်ဖျါအီၣ်လီၢ်န့ၣ် တဲဒၣ် အိၣ်မးလၢ ဃီအိၣ်လၢထီအိၣ်လၢတိၤသ့ၣ်အိၣ်လၢမၤအိၣ်ကယဲၢ်တၢ်သူတၢ်သၣ်န့ၣ်န့ၣ် ပှၤ မဲထီၣ်တထံၣ်န့ၣ်န့ၣ်တဲဒၣ် ပသၢန့ၣ်န့ၣ် အဖီလာ်ဒီးကလီတထံၣ်န့ၣ်န့ၣ် ပျီလဲၣ်ဒၣ် ဝဲ ကစီၤပၤပျဲၢ်ဂၤ30န့ၣ် အီၤဒုးတနီၤဒီးက့ၤထီၣ်ပှၤထီၣ်ဖိထီၣ်လံၤဘျီဒီး ဟဲတ့ထီၣ်တီၢ်တ့ထီၣ်ဒဲအိၣ်ပှဲၤဖဲန့ၣ် ပှၤ ဒုးအါထီၣ်တဖျၢၣ်ဖျၢၣ် တဖျၢၣ်ဖျၢၣ် ပှၤဂၤ30န့ၣ် နကစီၤပၤဖိခွါတၢ်တဲအီၤလၢ မ့ၢ်သုကဆဲးမၤဒီးအါမးလီၤ တဲဒၣ် ပကဲ ခွါတဂၤပျဲၢ်ဘၣ်ပှၤမုာ်လံ တဲဒၣ် ဖဲန့ၣ်ဘျီဒီးကစီၤပၤဖိခွါဒ်န့ၣ် တဲဒီးန့ၢ်ဝဲဒီးဂၤဖျၢၣ်ဂၤဖျၢၣ်လၢတၢ်အိၣ်ဒီးဖိဒီးမါလၢန့ၣ် ဖိသၣ်ခွါရၢဒုးအိၣ်ဒီးကၠီဖိဃဲန့ၣ် ကၠီဖိဃဲဒီးဖိသၣ်ခွါလီၤ. တဲဝဲတပျုာ်ဝဲန့ၣ်န့ၣ် တုၤလၢကၠီဖိဃဲန့ၣ်န့ၣ် တဘၣ်မၤလၢၤဘၣ်န့ၣ်ဘျီဒီး အိၣ်လၢဘၣ်တဲဘၣ်မၢဘၣ်ဖျဲးလဲၤလဲၤလီၤ. ဒီးတနံၤတခီန့ၣ်န့ၣ် ဒီးတဲဒၣ်ကစီၤပၤဖိခွါန့ၣ်န့ၣ် တဲန့ၢ်ဝဲဒၣ်လၢ ကၠီဖိဃဲ ခွါအံၤဒုး တၢ်ဆၢကတီၢ်ဘၣ်လံ, လၢကတၢ်ကဘၣ်ဆီဟံၣ်ဆီဃီ နဘၣ်လဲၤပိာ်သးခံ တဲ နဘၣ်လဲၤအီၣ်သးမိၢ်, ခွါ တလဲၤဘၣ်လၢခူပူၤဝ့ၢ်ပူၤနီတဘျီလဲၤဘူၣ်ဘျဲၣ်လံ, ဘူၣ်ဝဲဒၣ် တဲခွါဘၣ်နီတမံၤအပိာ်သးခံဧါ, ဘျီဒီး မုၢ်ခံဒီးတနံၤဘျီဒီး ကစီၤပၤဖိခွါက့ၤဘျီဒီး ကၠီဖိဃဲပိာ်ထီၣ်ဝဲ ကစီၤပၤဖိခွါခံန့ၣ် လဲၤလီၤတုၤလၢ ကစီၤပၤခူ ကစီၤပၤဝ့ၢ်ဘျီ လဲၤထီၣ်လၢနူၢ်န့ၣ်န့ၣ် တၢ်ပိာ်ကစီၤပၤဖိခွါဒီး ကစီၤပၤဖိခွါခံဒီး ကဘၣ်လဲၤပိာ်ကစီၤပၤဖိခွါခံန့ၣ် လဲၤထီၣ်တုၤဘျီဒီးန့ၣ် အမဲာ်ဆဲးန့ၢ်ဝဲဒီးအမိၢ်ဒီးအပၢ်ဒီးအဒ့မုၣ်တၢ်န့ၣ်ပှၤ စီၤပၤတဲအါ လၢ်လၢ်လၢ် ဖိဒိၣ်ဖိဃဲ, တၢ်လၢနၤတဂၤတၢ်ကိးလၢယဖိခွါထံၣ်ထီၣ်နၤဒီး တဲဟဲက့ၤတဲညီမးတလီၤလီၤ တလီၤနၤတဂၤဒ်နၤနဒိၣ်တၢ်ဘၣ်ဒုၣ်ဘၣ်ဒ့ဘၣ်ပိာ်ခွါဒီးလၢ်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  နဒိၣ်တၢ်ဒ် ကနၤကလီၤတဲဒၣ် လၢန့ၣ်လၢစီၤပၤဖိမုၣ်ဂၤန့ၣ်ထံၣ်ကီးကၠီဖိဃဲန့ၣ် တဲဒၣ်ကွၢ်ဝဲဂ့ၤတၢ်ရဲၣ်ဒိၣ်ဂၤကီးလီၤ. ဘျီဒီးကွၢ်ဝဲဂ့ၤတၢ်ရဲၣ်နာ်က့န့ၣ် တၢ်တဲဒၣ်ကၠီဖိဃဲဒုး တဲဒၣ်တၢ် ဝဲဒုးတၢ်တမၤဘၣ် တဲဒၣ် တၢ်ကအိၣ်ယၤလီၤ တဲဒၣ် တဲပျးလီၤအဂ့ၢ်အကျိၤလီၤဒီး ကစီၤပၤမၤတဘၣ်ယၤဘၣ် နီၢ်နီၢ်တိခိၣ်န့ၣ် ကစီၤပၤ တီၢ်ဝဲလၢကမၤဝဲလၢအမၤနီၢ်ဆိတဲဝဲဒၣ် နာ်က့န့ၣ် ကၠီဖိဃဲတဲလီၤအဂ့ၢ်အကျိၤလီၤဒီး ကစီၤပၤမၤတဘၣ် တ့ဒီးတ့ဒီးဖျီဝဲဒၣ် တကီၢ်ကစီၤပၤဖိခွါဝံၤ ဘျီဒုန့ၣ် တၢ်တဲဒၣ် ဟဲက့ၤထီၣ်အိၣ်ကဒီးဝဲဒၣ်လၢ အဒၢးန့ၣ်လီၤ. ဟဲထီၣ်လၢအဒၢးဘျီဒုန့ၣ် စးထီၣ်ဖဲန့ၣ်န့ၣ် တၢ်တဲဝဲဒၣ်ကစီၤပၤဖိခွါန့ၣ် ဟ့ၣ်မူဟ့ၣ်ဒါဝဲဒၣ် ကၠီဖိဃဲကၠီဖဲးခုၣ်န့ၣ် လၢကဘၣ်ကဲထီၣ်ဝဲဒၣ်ပှၤတီခိၣ်ရိၣ်မဲတၢ်ဖံးတၢ်မၤခိၣ်တဲဒၣ်လၢ အဝဲန့ၣ် ကယဲၢ်လၢခူပူၤဝ့ၢ်ပူၤမ့ၢ်ဂ့ၤ လၢအအိၣ်ပူၤမ့ၢ်ဂ့ၤန့ၣ် ကၠီဖိဃဲန့ၣ်ကဲထီၣ်က့ၤဝဲဒၣ် တၢ်ဖံးတၢ်မၤခိၣ်ကဘၣ်လူၤရီဝဲ စီၤပၤဖိခွါဟ့ၣ်မူဟ့ၣ်ဒါက့ၤန့ၣ် ပှၤန့ၣ်ဘျီဒုဒီးအိၣ်ဒီးဟ့ၣ်အိၣ်ဒီးဟးအိၣ်ဒီးပျဲၢ်အိၣ်ဒီးဘီၣ်အိၣ်ဒီးခ့အိၣ်ဒီးပှၤ ကၠီဖိဃဲဘၣ်မၤနီတမံၤလၢၤ ဘၣ်တဲဘၣ်ဖျဲလဲၤလဲၤန့ၣ် ဒီးစးထီၣ်ဖဲန့ၣ်န့ၣ် တၢ်တဲဒၣ်ကၠီဖိဃဲန့ၣ်န့ၣ် ကစီၤပၤဖိခွါပာ်ထီၣ်က့ၤအီၤလၢ ပှၤလၢ အခီၣ်ထံးတဂၤလၢကဘၣ်အံးထွဲကွၢ်ထွဲကယဲၢ်တၢ်ဖံးတၢ်မၤ လၢတၢ်တူၢ်တၢ်ဖျးတၢ်ထိစံာ်လီၤပှဲၤတၢ်ကွၢ်ဆၣ်ဖိခီၣ်ဖိဘှါန့ၣ် ကၠီဖီၣ်ဃဲန့ၣ်န့ၣ် အဒိကတၢၢ်လီၤ တဲဒၣ်. ဒီးဖဲန့ၣ်န့ၣ် တၢ်တဲဒၣ် ကၠီဖီၣ်ဃဲ ကၠီဖဲးခု နီၢ်ထူဝါန့ၣ် အတၢ်လၢပျၢၤ အကိၢ်သၢဒု ယကပာ်ပတုာ်ဒီးဖဲလီၤ ဒီးပခိးဒိကနၣ်ကဒီး အကိၢ်လွံၢ်လၢလီၢ်ခံန့ၣ်လီၤ. မ့ၢ်လၢအကိၢ်လွံၢ်ဒု နီၢ်ထူဝါအဂံၢ်ကဖျါထီၣ်က့ၤမး ခဲအံၤဒုတဖျါဒံးဘၣ်နီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါဒီပုၢ်ဒီဝဲၢ် ဖိလံၤပှၤလၢဒိကနၣ်အံၤတၢ်လၢပျၢၤ မ်တၢ်ထံတၢ်တီကစၢ် ကစၢ်ယွၤကဆိၣ်ဂ့ၤသု သုကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ မၤထီၣ်အီၣ်ထီၣ် အီၣ်ကုၢ်အီပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.